မုၢ်တဂီၤညါအံၤ စံးဘျုးက့ၤကစၢ်ယွၤအဒိၣ်မးလၢကစၢ်ယွၤပာ်မူပာ်ဂဲၤပှၤ, ဒီးကစၢ်ယွၤအဂ့ၢ်ပှၤလၢပှၤမူသ့ၣ်တဖၣ်အကျါ ဒီးပထံၣ်လိာ်ဘၣ်က့ၤကဒီးပသးအသီတဘျီန့ၣ်လီၤ. ဒီးပစံးဘျုးကစၢ်ယွၤ ဒီးတၢ်အဆိကတၢၢ်န့ၣ် သးအိၣ်ဆၢဂ့ၤဆၢဝါဘၣ်က့ၤ မိၢ်ပၢ်ဒီပုၢ်ဝဲၢ်သရၣ်သမါကိးဂၤဒဲးလၢဘူၣ်သကိးဘါသကိးတၢ်ဒီးပှၤလၢမုၢ်တဂီၤညါအံၤ, လၢဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ ဒီးနၤလၢအဂ့ၤကိးဂၤဒဲးတက့ၢ်. မ်ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤ ထူးထူးတီၤတီၤဒိၣ်အါန့ၣ် ကလီၤဘၣ်လၢသုလိၤကိးဒံကိးနီၢ်ဂၤဒဲး ထူးထူးတီၤတီၤန့ၣ်တက့ၢ်. ဒီးပစံးဘျုးကစၢ်ယွၤလီၤ. ကစၢ်ယွၤပာ်မူဒံးပှၤ အဃိသတးန့ၣ်ဒီး ပဆၢထၢၣ်ဘၣ်ဒ်လၢ ယွၤအပှၤဂီၢ်မုၢ်သ့ၣ်တဖၣ်အမဲာ်ညါမ့ၢ်ဂ့ၤ, ပဆၢထၢၣ်ဘၣ်ဒ်လၢကစၢ်ယွၤအမဲာ်ညါ, ဒီးလၢကစၢ်ယွၤအတၢ်ဖံးတၢ်မၤအပူၤ ပတမ့ၢ်တၢ်နီတမံၤသနာ်က့ဒီး ကစၢ်ယွၤန့ၣ် သူပှၤ ဒီးဒ်တၢ်ပီးတၢ်လီတခါအသိး, ဒီးပစံးဘျုးကစၢ်ယွၤလၢဒုးမၤဒံးပှၤလၢတၢ်ဖံးတၢ်မၤအဃိန့ၣ်လီၤ. ဒီးမုၢ်တဂီၤညါအံၤန့ၣ် လံာ်စီဆှံဖိတတီၤအံၤအဖီခိၣ်န့ၣ် ပကထံၣ်ဘၣ်ဝဲဒၣ် စီၤၡလိၤမိၣ်အနီၢ်ကစၢ်ဒၣ်ဝဲန့ၣ် အဝဲဒၣ်မ့ၢ်ပှၤတဂၤလၢ အဃ့တၢ်ကူၣ်သ့လၢကစၢ်ယွၤအအိၣ်, ဒီးကစၢ်ယွၤန့ၣ်ဟ့ၣ်အီၤတၢ်လၢတၢ်ပှဲၤလီၤ. ဒီးတကးဘၣ် အိၣ်စ့ၢ်ကီးဒီး တၢ်လံာ်စီဆှံပာ်ဖျါနီၤ အိၣ်စ့ၢ်ကီးဒီးအဖိအမါနီၤ အသံၣ်မါသ့ၣ်တဖၣ်အါအါဂီၢ်ဂီၢ်လီၤ. ဒီးတၢ်ခဲလၢာ်န့ၣ် လၢပှဲၤလၢအဂီၢ်လီၤ. တၢ်ထူးတၢ်တီၤမ့ၢ်ဂ့ၤ, တၢ်ကူၣ်ဘၣ်ကူၣ်သ့မ့ၢ်ဂ့ၤလီၤ. ဘၣ်ဆၣ်သနာ်က့ဒီး လၢခံန့ၣ် အဝဲဒၣ်အနီၢ်ကစၢ်ဒၣ်ဝဲ ထံၣ်ဝဲဒၣ်လၢ တၢ်ကလီကလီ, အတၢ်ကလီကလီန့ၣ် တၢ်ခဲလၢာ်န့ၣ်မ့ၢ်အတၢ်ကလီကလီလီၤ. ဒီးအဃိသတးန့ၣ်ဒီးလၢလံာ်စီဆှံတတီၤအံၤန့ၣ် ပာ်ဖျါထီၣ်ဝဲဒၣ် တၢ်ကတိၤဖိလၢမ့ၢ်တၢ်ကလီကလီ, တၢ်ကတိၤဖိဝဲန့ၣ် ပသူအီၤ အါတက့ၢ်, တဘျီဘျီဖဲပထံၣ်လီၤက့ၤပသး ပတဲလီၤပသး, အိ ယၤန့ၣ် ယတမ့ၢ်တၢ်နီတမံၤဘၣ်နီၤ, ယတဂိၣ်တသီၣ်ဘၣ်နီၤ, ယမ့ၢ်ဒၣ်တၢ်ကလီကလီလီၤနီၤ, ယမၤတၢ်မနုၤမးတသ့တဘၣ်ဘၣ်နီၤ, ယအိၣ်မူလၢဟီၣ်ခိၣ်ချၢဃံန့ၣ် အခီပညီန့ၣ် ပတဲလၢပတဲတၢ်ကလီကလီန့ၣ် မ့ၢ်တၢ်လၢ အလုၢ်အပှ့ၤတအိၣ်ဘၣ်ဘၣ်နီၤ, တဂိၣ်တသီၣ်ဘၣ်, ပတဘျီဘျီန့ၣ် ပတဲလီၤပသးဒ်န့ၣ်, ဒီးပမ့ၢ်ကွၢ်စ့ၢ်ကီးပဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်နီၤ, ပအိၣ်ဒ်ပမ့ၢ်ပှၤဟီၣ်ခိၣ်ဖိအသိးနီၤ, ပတၢ်ဘၣ်ထွဲဒီးဟီၣ်ခိၣ်န့ၣ်အါဝဲ, ဒီးပတၢ်သးစဲလၢဟီၣ်ခိၣ်သ့ၣ်တဖၣ်န့ၣ်အါဝဲ, လၢပပာ်ဖှိၣ်စ့ၢ်ကီး တၢ်လၢ ပသးလီဘၣ်အီၤသ့ၣ်တဖၣ်ဘၣ်နီၤ, တၢ်ထူးတၢ်တီၤမ့ၢ်ဂ့ၤ, ဒီးဟီၣ်ခိၣ်ကပံာ်မ့ၢ်ဂ့ၤ, ပပာ်ဖှိၣ်ပာ်တံၢ်အီၤ, ဒီးတကးဘၣ် တၢ်ကူတၢ်ကၤ, တၢ်လၢပအဲၣ်ဒိးသ့ၣ်တဖၣ်န့ၣ် ပပှ့ၤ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 , သံတၢ်ပှဲၤတပှဲၤဒံးဘၣ်, အါလံတအါဒံးဘၣ်နီၤ, ဘၣ်ဆၣ်သနာ်က့ဒီး ပကွၢ်က့ၤတၢ်သ့ၣ်တဖၣ်အံၤခဲလၢာ်ခဲဆ့, ဒီးမုၢ်တနံၤဘၣ်ဒ်န့ၣ် ပမ့ၢ်သံဘၣ်န့ၣ် တၢ်သ့ၣ်တဖၣ်န့ၣ်အိၣ်တ့ၢ် ခဲလၢာ်ခဲဆ့မ့ၢ်ဒၣ် တၢ်ကလီကလီလီၤ. အဃိသတးန့ၣ်ဒီး ပကထံၣ်ဘၣ် လၢပတၢ်အိၣ်မူစ့ၢ်ကီးနီၤ လီၤဂာ်ဒ်သိး ပဒွဲၣ်ထီၣ်ဝဲဒၣ်ပနဲတၢၣ်တဘိလီၤနီၤ, ပနဲတၢၣ်တဘိန့ၣ် နဒွဲၣ်ထီၣ်အီၤ, ဒီးအဝဲဒၣ်ကပီၤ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 တုၤလၢ အကတၢၢ်အဆၢကတီၢ်ဘၣ်ဒီးလီၤပံာ်ဝဲလီၤ. ပတၢ်အိၣ်မူစ့ၢ်ကီးန့ၣ်မ့ၢ်ဒၣ် တၢ်ဒ်န့ၣ်အသိးလီၤ. ဘၣ်ဆၣ်သနာ်က့ဒီးအဆၢကတီၢ်ခဲအံၤန့ၣ်နီၤ တၢ်လၢယအဲၣ်ဒိးတဲအီၤန့ၣ် တမ့ၢ်တၢ်ကလီကလီ, တၢ်ဂ့ၢ်လၢယအဲၣ်ဒိးတဲအီၤန့ၣ်နီၤ တၢ်ကလီကလီလၢအအိၣ်ဒီးအလုၢ်အပှ့ၤ ခီဖျိလၢခရံာ်န့ၣ်လီၤ. တၢ်ကလီကလီလၢအအိၣ်ဒီးအလုၢ်အပှ့ၤ ခီဖျိလၢခရံာ်န့ၣ်လီၤ. ပကထံၣ်ဘၣ်ဝဲဒၣ် တၢ်ကလီကလီလၢအအိၣ်ဒီးအလုၢ်အပှ့ၤခီဖျိလၢခရံာ်, ပကထံၣ်ဘၣ်ဝဲဒၣ်တၢ်ဂ့ၢ်ဖိအိၣ်ဝဲဒၣ်သၢမံၤန့ၣ်လီၤ. တၢ်တၢတမံၤန့ၣ် ပကထံၣ်ဘၣ်ဖျါဝဲဒၣ်ဖဲ ခံစီၤပၤအဆၢဒိၣ် 4 အဆၢဖိ 1 တုၤလၢ 7, အဖဲန့ၣ် ပကထံၣ်ဘၣ်ဝဲဒၣ်ပိာ်မုၣ်တဂၤ, ပိာ်မုၣ်တဂၤန့ၣ် အဝဲအဝၤပာ်တ့ၢ်အီၤ, ဒီးအဝဲကဲထီၣ်ဝဲဒၣ်မုၣ်ကမဲ, မုၣ်ကမဲဒီးအဝဲဒၣ်အဖိခွါခံဂၤ, ဒီးတၢ်စံးဝဲဒၣ်လၢ ဖဲအဝၤပာ်တ့ၢ်အီၤဝံၤအလီၢ်ခံန့ၣ် အဝဲအိၣ်ဒီးအတၢ်ကီတၢ်ခဲဖးဒိၣ်လၢအဒံးကမၣ်အိၣ်ဝဲဒၣ်, အဒံးကမၣ်အိၣ်ဝဲဒၣ် ဒီးအတၢ်ကိၢ်တၢ်ဂီၤနာ်က့ကဘၣ်အီၤလီၤ. တုၤမ့ၢ်နကမၣ်အိၣ်န့ၣ် တၢ်ကိၢ်တၢ်ဂီၤဘၣ်နၤလီၤ. တၢ်ကိၢ်တၢ်ဂီၤကဘၣ်အီၤလီၤ. ဒီးအဝဲလိးက့ၤဝဲတန့ၢ်ဘၣ်. ဘၣ်ဆၣ်ပှၤလၢကဘၣ်ဟ့ၣ်အီၤဝဲတိၢ်တဂၤန့ၣ်ဒီး တၢ်ဟဲဃ့အီၤလီၤနီၤ, ဒ်သိး ကလိးက့ၤဝဲဒၣ်အကမၣ်လီၤ. ဘၣ်ဆၣ်ဟ့ၣ်ဝဲတန့ၢ်အဃိဒီးတၢ်ကီတၢ်ခဲလီၤ. ဒီးပှၤတဂၤန့ၣ်တဲအီၤဒ်လဲၣ်, နဟ့ၣ်မ့ၢ်တန့ၢ်န့ၣ် ယကဘၣ်က့ၤကိးနဖိခွါလီၤ. ယဘၣ်က့ၤမၢကဲကုၢ်အီၤလီၤ. ဒီးဖဲန့ၣ်တၢ်ကီတၢ်ခဲဘၣ်အီၤလီၤ. ဒီးဖဲန့ၣ်ပိာ်မုၣ်တဂၤအံၤန့ၣ် အဝဲဒၣ် လဲၤဆူ ပတဲဒ်လဲၣ်, အဝဲဒၣ်လဲၤဆူဝံအလံၤၡါအိၣ်, ဒီးတဲဘၣ်ဝဲအီၤလၢတၢ်ဂ့ၢ်တၢ်ကျိၤသ့ၣ်တဖၣ် လၢ ဒ်အံၤဒ်နုၤလီၤ. တဲပၠးဝဲလၢတၢ်ဂ့ၢ်တၢ်ကျိၤသ့ၣ်တဖၣ်ဝံၤခဲလၢာ်ခဲဆ့, ဒီးဖဲန့ၣ်ဝံန့ၣ်တဲအီၤ, မ့ၢ်စံးဒ်န့ၣ် ယကဘၣ်မၤစၢၤနၤတၢ်မနုၤလဲၣ်တဲ, ယကမၤစၢၤနၤနီၤ. ဒီးဖဲန့ၣ်န့ၣ် ပိာ်မုၣ်န့ၣ်တဲအီၤ, ဝံန့ၣ်တဲအီၤဘၣ်နီၤ, လၢနဟံၣ်အပူၤန့ၣ် တၢ်မနုၤအိၣ်လဲၣ်. ဒီးဖဲန့ၣ်အဝဲတဲဒၣ်တၢ်မနုၤမးတအိၣ်ဘၣ်, အိၣ်ဒၣ် သိအကိ တဖျၢၣ်လၢအအိၣ်ကလီဝဲဒၣ်န့ၣ်လီၤ. သိအကိတဖျၢၣ်လၢအိၣ်ကလီဝဲဒၣ်န့ၣ်လီၤ. ဒီးဖဲန့ၣ်ဝံတဲအီၤ, လဲၤလဲၤဟံးသိအကိဝဲန့ၣ်, ဒီးတကးဘၣ်လဲၤထၢဝဲဒၣ် သိအကိဝဲန့ၣ်လၢ နဟံၣ်ကပိာ်ကပၤပှၤတၢ်မ့ၢ်အိၣ်မး လၢအအိၣ်ကလီသ့ၣ်တဖၣ်မး လဲၤထၢ, လဲၤထၢဒီး ဟဲက့ၤဟ့ၣ်ယၤနီၤ. ဒီးဖဲန့ၣ်န့ၣ် ဒ်ဝံမၢအီၤအသိးန့ၣ် အဝဲလဲၤထၢဝဲဒၣ် သိအကိလၢအအိၣ်ကလီသ့ၣ်တဖၣ် တဖျၢၣ်ဘၣ်တဖျၢၣ် တဖျၢၣ်တဖျၢၣ်ဒီး ဖဲန့ၣ်ဟဲက့ၤစိာ်ဝဲဆူဝံအိၣ်ဒီး ဝံတဲအီၤနီၤ, ကးတံာ်ဃာ်နတြဲၤ ဒီးကးတံာ်ဃာ်နခံ ဒီးနဖိခွါသ့ၣ်တဖၣ်အခံနီၤ, ဟဲက့ၤစိာ်ဆူယအိၣ်နီၤ. ဒီးဖဲန့ၣ်န့ၣ် လူလီၤတၢ်နီၤ. ဒီးဖဲန့ၣ်ဒ်ဝံတဲအီၤအသိးန့ၣ်ဒီး အဝဲဟံးဝဲဒၣ်သိကိအပလီလၢအအိၣ်ကလီဝဲန့ၣ်ဒီး အဝဲဒၣ်လူလီၤဝဲ လူလီၤဝဲတၢ် ဒီးတၢ်ဆိၣ်ဂ့ၤသ့ၣ်တဖၣ်န့ၣ်နီၤ, သိပလီဝဲန့ၣ် လူလီၤဝဲဒီးဟဲထီၣ်လၢသိမးနီၤ, ကဲထီၣ်ဝဲဒၣ်သိ, ဒီးလူလီၤဝဲပလီန့ၣ် ပှဲၤဝဲဒၣ်တဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်ဒီး ခဲလၢာ်ခဲဆ့ဝံၤဒီး သိန့ၣ်အိၣ်ထီၣ်ဒံး, လူလီၤဝဲဒၣ်သိန့ၣ်အိၣ်ထီၣ်ဒံး, ဒီး အဝဲသံကွၢ်ဝဲဒၣ် အဖိခွါဘၣ်နီၤ, သိပလီအိၣ်ထီၣ်ဒံးဧါဘၣ်နီၤ, ပလီလၢအအိၣ်ကလီန့ၣ်အိၣ်ထီၣ်ဒံးတအိၣ်လၢၤဘၣ်နီၤ, ဖဲတအိၣ်လၢၤဘၣ်အဆၢကတီၢ်ဒီးသိန့ၣ်အိၣ်ကတုာ်ကွံာ်ဝဲဒၣ်န့ၣ်လီၤ. ဒီးဖဲန့ၣ်အဝဲပာ်ဃာ်ဝဲ, ဒီးဖဲန့ၣ်န့ၣ်နီၤ အဝဲဒၣ် လဲၤဝဲဒၣ်ဆူ တဲဘၣ်ဝံ, ဖဲန့ၣ်ဝံ ပလီန့ၣ်ပှဲၤခဲလၢာ်ခဲဆ့လၢသိဘၣ်နီၤ, ဒီးဖဲန့ၣ်န့ၣ် ဝံတဲအီၤဒ်လဲၣ်နီၤ လဲၤဒီး ဆါကွံာ်နသိသ့ၣ်တဖၣ်န့ၣ် ခဲလၢာ်ခဲဆ့, ဝံၤဒီးလိတူာ်က့ၤနဒ့ၣ်နကမၢ်သ့ၣ်တဖၣ်, ဒီးမူဒဲးဒီးနဖိခွါတဖၣ်န့ၣ်, ဒီးတၢ်လၢအအိၣ်လီၤတဲာ်ဒီးနၤသ့ၣ်တဖၣ်န့ၣ်တက့ၢ်နီၤ. ပကထံၣ်ဘၣ်ဝဲဒၣ် တၢ်ဂ့ၢ်လၢအမ့ၢ်အတီတခါအံၤန့ၣ် ပာ်ဖျါထီၣ်န့ၢ်ပှၤတၢ်ဝဲန့ၣ် အိၣ်ဒီးအခီပညီလၢအလုၢ်ဒိၣ်ပှ့ၤဒိၣ်လီၤ. တနံၤအံၤန့ၣ် နၤဒီးယၤပတၢ်အိၣ်မူတၢ်လဲၤခီဖျိန့ၣ် တၢ်ဒ်အံၤစါမျိုးကအိၣ်လၢပတၢ်အိၣ်မူပူၤ, တဘျီဘျီန့ၣ် ပတၢ်ကအိၣ်ကလီဒီးပှၤလၢပတၢ်အိၣ်မူပူၤ ဖျါဒ်သိး ပမၤတၢ်မနုၤမးတသ့လၢၤဘၣ်, ပစုကတၢၢ်ခီၣ်ကတၢၢ် တၢ်ဒ်သ့ၣ်တဖၣ်ကအိၣ်ဝဲဒၣ်, ကအိၣ်ဒီးပှၤ ပကလဲၤခီဖျိဘၣ်. ဘၣ်ဆၣ်သနာ်က့ဒီး ကစၢ်ယွၤမ့ၢ်အိၣ်ဒီးပှၤန့ၣ် တၢ်လၢ ပတဲခဲအံၤနီၤ တၢ်ကလီအဝဲန့ၣ် ဒုးအိၣ်ထီၣ်က့ၤဝဲဒၣ်တၢ်အလုၢ်အပှ့ၤသ့ဝဲဒၣ်န့ၣ်လီၤ. လူၤကၣ်အဆၢဒိၣ် 1 အဆၢဖိ 37 န့ၣ် အဂ့ၢ်ဒ်အံၤ, တၢ်လၢယွၤမၤတသ့ဘၣ်န့ၣ် တအိၣ်ဘၣ်နီတမံၤဘၣ်နီၤ. တၢ်လၢကစၢ်ယွၤမၤတသ့န့ၣ်တအိၣ်ဘၣ်. နတၢ်မနုၤအိၣ်ကလီလဲၣ်, ကစၢ်ယွၤမ့ၢ်အိၣ်ဒီးနၤ, ကစၢ်ယွၤမ့ၢ်အိၣ်ဒီးနၤန့ၣ် တၢ်လၢအိၣ်ကလီဝဲန့ၣ် ယွၤမၤပှဲၤဝဲဒၣ်သ့န့ၣ်လီၤ. ထါစံးထီၣ်ပတြၢၤ 127 အဆၢဖိ 1 န့ၣ် ယွၤမ့ၢ်တမၤဟံၣ် ပှၤလၢအမၤဝဲန့ၣ် မၤဝဲကလီကလီလီၤ. ယွၤမ့ၢ်တကွၢ်ဘၣ်ဝ့ၢ် ပှၤပၢတၢ်တဖၣ်န့ၣ် ဆိးသီဝဲကလီကလီလီၤ. အဝဲပာ်ဖျါထီၣ်ဝဲဒၣ် ကစၢ်ယွၤမ့ၢ်တပာ်န့ၣ် တၢ်ခဲလၢာ်န့ၣ် တၢ်ကလီကလီလီၤ. ဘၣ်ဆၣ်တၢ်ကလီကလီအဝဲအံၤန့ၣ် ကစၢ်ယွၤမ့ၢ်အိၣ်န့ၣ် ကဲထီၣ်က့ၤဝဲဒၣ်တၢ်လၢအအိၣ်ဒီးအလုၢ်အပှ့ၤသ့ဝဲဒၣ်န့ၣ်လီၤ. အဃိသတးန့ၣ် ပတၢ်အိၣ်မူ တၢ်အိၣ်မူလၢအတပာ်ဃုာ်ဒီးကစၢ်ယွၤန့ၣ် ကဲထီၣ်တၢ်ကလီကလီသ့ဝဲဒၣ်န့ၣ်လီၤ. ဘၣ်ဆၣ်တၢ်အိၣ်မူလၢအပာ်ဃုာ်ဒီးကစၢ်ယွၤန့ၣ် တၢ်ကလီကလီအဝဲအံၤန့ၣ် ကဲထီၣ်က့ၤတၢ်လၢအအိၣ်ဒီးအလုၢ်အပှ့ၤန့ၣ် သ့ဝဲဒၣ်န့ၣ်လီၤ. အဝဲအံၤန့ၣ် ပကထံၣ်ဘၣ်လၢတၢ်လီၤလိၢ်လီၤလးဒိၣ်မး လၢကစၢ်ယွၤမၤဝဲဒၣ် ပိာ်မုၣ်တဂၤ အသိကိလၢအိၣ်ကလီကလီဝဲဒၣ်အံၤန့ၣ် ခီဖျိလၢကစၢ်ယွၤပာ် ဒီးကစၢ်ခရံာ်အိၣ်အဃိသတးန့ၣ် သိကိဝဲန့ၣ်ပှဲၤလုာ်ကွံာ် ဒီးတၢ်သ့ၣ်တဖၣ်န့ၣ် ကဲထီၣ်လိၣ်ထီၣ်ဝဲဒၣ် ဒီးကဲထီၣ်က့ၤတၢ်သးခုဒိၣ်မးန့ၣ်လီၤ. အဃိသတးန့ၣ် လၢတၢ်ကလီကလီအဘၢၣ်စၢၤန့ၣ် ယွၤမ့ၢ်အိၣ်န့ၣ် ကဲထီၣ်တၢ်လၢအအိၣ်ဒီးအလုၢ်အပှ့ၤသ့ဝဲဒၣ်န့ၣ် ပကြၢးပာ်သူၣ်ပာ်သးဝဲဒၣ်လၢမုၢ်မဆါတနံၤညါအံၤန့ၣ်လီၤ. ဒီးတၢ်ဂ့ၢ်ခံတမံၤတမံၤလၢပကထံၣ်ဘၣ်အီၤ တၢ်ကလီကလီလၢအအိၣ်ဒီးအလုၢ်အပှ့ၤန့ၣ် ဖျါဝဲဒၣ်ဖဲလံာ်မၢ်ကူးအဆၢဒိၣ် 6 အဆၢဖိ 30 ဒီးတုၤလၢ 44 ဖဲန့ၣ် ပမ့ၢ်ဖးန့ၣ် ပကထံၣ်ဘၣ်ဝဲဒၣ်တၢ်ဂ့ၢ်ဖိတခါ လၢမ့ၢ်ဝဲဒၣ်ကစၢ်ခရံာ် ကစၢ်ခရံာ်ဒီး ကစၢၢ်ခိၣ် ကစၢၢ်ဒီခိၣ်လၢအအိၣ်ကလီ, ပကတဲလၢပှၢ်မုၢ်ကနၢလၢဘၣ်အီၤလီၤနီၤ, ပှၢ်မုၢ်ကနၢလၢအအိၣ်ကလီ, ဒီးပကထံၣ်ဘၣ် ဖဲအဆၢဖိ 34 ဖဲန့ၣ် ဒီးယ့ၣ်ၡူးဟးထီၣ်ဒီးထံၣ်ပှၤဂီၢ်မုၢ်ဖးဒိၣ်, ဒီးအသးအိၣ်အီၤလီၤ. အဂ့ၢ်ဒ်အံၤ, မၤသးဒ်သိလၢပှၤကွၢ်အီၤတအိၣ်ဘၣ်အသိးဒီး သိၣ်က့ၤသီက့ၤအီၤအါမံၤလီၤ. အဖဲန့ၣ် ပကထံၣ်ဘၣ်ဝဲဒၣ်လၢ ကစၢ်ခရံာ် ဒီးအပျဲၢ်အဘီၣ်သ့ၣ်တဖၣ်လၢကစၢၢ်ဒီခိၣ် လၢပှၢ်မုၢ်ကနၢပူၤန့ၣ် အဝဲအိၣ်ဒီးတၢ်သိၣ်က့ၤသီက့ၤသ့ၣ်တဖၣ်, ဒီးပှၤဟဲဝဲဒၣ်အါအါဂီၢ်ဂီၢ်, ဒီးဟဲကနၣ်ဝဲဒၣ်ယွၤကလုၢ်ကထါသ့ၣ်တဖၣ်, ဒီးနလဲၤသိၣ်က့ၤသီက့ၤတၢ်နီၤ, နလဲၤအဒိန့ၣ် နလဲၤမၤတၢ်မၤလိတခါလၢပှၢ်လၢ်ကျါန့ၣ် နကထံၣ်န့ၢ်ပှၤဆါအီၣ်တၢ်ဒ်လဲၣ်နီၤ, နတထံၣ်န့ၢ်ပှၤဆါအီၣ်တၢ်ဘၣ် ကျးသ့ၣ်တဖၣ်တအိၣ်ဘၣ်, တၢ်ဆါတၢ်ပှ့ၤတၢ်အီၣ်တၢ်အီတၢ်မနုၤမးတအိၣ်ဘၣ်နီၤ. ဖဲန့ၣ်စ့ၢ်ကီးမ့ၢ်တၢ်ဒ်န့ၣ်အသိးလီၤ. ကစၢ်ခရံာ် ဒီးအဝဲအိၣ်ဒီးတၢ်သိၣ်က့ၤသီက့ၤ, ဒီးလံာ်စီဆှံပာ်ဖျါထီၣ်ဝဲဒၣ်လၢ ကစၢ်ခရံာ်န့ၣ် အဝဲဒၣ် ပကတဲလၢစံၣ်တဲၤတဲလီၤတၢ်ဘၣ်နီၤ, စံၣ်တဲၤတဲလီၤတၢ် သိၣ်လိသီလိတၢ်ဒီးတၢ်ဆၢကတီၢ်န့ၣ်ယံာ်ကဲၣ်ဆိး, တၢ်ဆၢကတီၢ်ယံာ်တဘျီန့ၣ် လၢပှၢ်လၢ်ကျါဧါနီၤ နတထံၣ်တၢ်မနုၤမးဘၣ်. ဒီးဖဲန့ၣ်န့ၣ် ပှၤဟၢဖၢသးဝံၤလီၤ. ပှၤဟၢဖၢသးဝံၤဒီး နကလဲၤပှ့ၤအီၣ်တၢ်ဒီး ဒီးအဝဲတဲဘၣ်ဝဲဒၣ်ကစၢ်ခရံာ်န့ၣ်နီၤ, ပှၤတနီၤနီၤန့ၣ် ဟၢဖၢသးဝံၤလံနီၤ, နကလဲၤပှ့ၤအီၣ်တၢ်လၢနတထံၣ်ဆဲးဘၣ်, ဆဲးတအိၣ်ဘၣ်နီၤ. ဒီးဖဲန့ၣ်န့ၣ် ပကဘၣ်မၤဒ်လဲၣ်ဒီးနီၤ ပကဘၣ်လဲၤအီၣ်တၢ်လၢဖဲလဲၣ်ဘၣ်နီၤ, ပှၢ်မုၢ်ကနၢဒီးတၢ်မနုၤမးတအိၣ်ဘၣ်နီၤ. ဒီးဖဲန့ၣ်န့ၣ် ကစၢ်ခရံာ်တဲအဝဲသ့ၣ် လၢသုကျါန့ၣ် မတၤတၢ်အီၣ်အိၣ်လဲၣ်ဘၣ်နီၤ, တၢ်အီၣ်မနုၤအိၣ်တခါခါဘၣ်နီၤ, ကွၢ်လၢအိၣ်တခါခါလီၤ. ဒီးဖဲန့ၣ်န့ၣ် ပှၤဂီၢ်မုၢ်သ့ၣ်တဖၣ် က့ၤကွၢ်က့ၤဝဲဒၣ်လၢအဝဲသ့ၣ်တဖၣ်အကျါန့ၣ် တဲဝဲဒၣ်လၢ အိၣ်ဝဲဒၣ်လၢကိၣ်ယဲၢ်ဖျၢၣ်ဒီးညၣ်ခံဘ့ၣ်န့ၣ်လီၤ. ဒီးဖဲန့ၣ်တဘျီဃီန့ၣ် ကစၢ်ခရံာ်တဲအီၤ ဟဲဟ့ၣ်ယၤနီၤ, ဖဲန့ၣ်န့ၣ် ကစၢ်ခရံာ်လဲၤဟ့ၣ်အီၤ, ကစၢ်ခရံာ်လဲၤဟ့ၣ်အီၤဝံၤဒီး အဝဲဒၣ် ကစၢ်ခရံာ်လဲၤဟ့ၣ်အီၤဝံၤဒီး ဖဲန့ၣ်န့ၣ် ကစၢ်ခရံာ်တဲအီၤဒ်လဲၣ်နီၤ, ကစၢ်ခရံာ်ဟံးထီၣ်ဝဲဒၣ်ကိၣ်ယဲၢ်ဖျၢၣ်ဒီးညၣ်ခံဘ့ၣ်န့ၣ်, ဒီးကစၢ်ခရံာ်န့ၣ် ကွၢ်ထီၣ်တၢ်ဆူမူခိၣ်, ဒီးဆိၣ်ဂ့ၤဝဲ, ဆိၣ်ဂ့ၤဝဲကိၣ်အဝဲအံၤတၢ်ဝဲအံၤဝံၤဒီးဆိၣ်ဘျဲးဝဲ, ဒီးဟ့ၣ်နီၤလီၤဝဲဆူအပျဲၢ်အဘီၣ်သ့ၣ်တဖၣ်, ဒီးမၢအရဲၣ်လီၤအသးတကျိၤတကျိၤတကျိၤဒီးဟ့ၣ်နီၤလီၤဝဲဒၣ်, ဒီးအပျဲၢ်အဘီၣ်သ့ၣ်တဖၣ်န့ၣ် အီၣ်ဝဲဒၣ်လၢအီၣ်လၢအီတၢ်တဲဝဲဒၣ် အီၣ်ဘၣ်ဝဲလၢအီၣ်လၢအီ, ထဲလံာ်စီဆှံပာ်ဖျါဝဲန့ၣ်န့ၣ် ပှၤပိာ်ထဲအပိာ်ခွါန့ၣ်အိၣ်ပှၤဂၤယဲၢ်ကထိ, အပိာ်မုၣ်ဒုတပာ်ဖျါဘၣ်ဒီးကအိၣ်အါကံလီၤဒီး ပှၤဂၤယဲၢ်ကထိ, ဒီးအီၣ်ဝဲဒၣ်လၢအီၣ်လၢအီ, ဒီးတုၤလၢပှၤထၢဖှိၣ်က့ၤဝဲဒၣ်န့ၣ်ဒီး အိၣ်ဘျဲၣ်ဒံးဝဲဒၣ်ကုတဆံခံဒုဒံးနီၤ. အဝဲအံၤမ့ၢ်တၢ်လီၤလိၢ်လီၤလးလၢကစၢ်ခရံာ်မၤဝဲဒၣ်, ကစၢ်ခရံာ်မၤဝဲဒၣ်နီၤ, ကစၢၢ်ခိၣ် ပှၤမုၢ်ကနၢလၢအအိၣ်ကလီဒီးတၢ်အီၣ်တအိၣ်နီတမံၤဘၣ်. ပှၤဂီၢ်မုၢ် ပသးဆိကမိၣ်ကွၢ်မ့ၢ်နီၤ, ပှၤဂီၢ်မုၢ်အါထဲထဲအံၤညါန့ၣ် ကိၣ်ဖိယဲၢ်ဖျၢၣ်ဒီးညၣ်ခံဘ့ၣ် နကလၢအီၣ်ဧါ, တၢ်နၤဒီးယၤ ပမ့ၢ်အီၣ်မ့ၤတဘျီဘျီဒီးမၤဘှဲပအီၣ်ကသူနီၤ, လၢညၣ်ဖိခံဘ့ၣ်ဒီး တကးဘၣ်နီၤ, လၢာ်လၢယဲၢ်ဘ့ၣ်ဃုဘ့ၣ်နီၤ, ပအီၣ်လၢာ်အါကံလီၤမ့ၢ်နီၤ. ဘၣ်ဆၣ်ပှၤယဲၢ်ကထိန့ၣ် ပဆိကမိၣ်ကွၢ်နီၤ, တၢ်မနုၤမးတလၢအီၣ်တလၢအီဘၣ်. ပှၤယဲၢ်ကထိန့ၣ် ကလၢာ်တၢ်အီၣ်အါကံလီၤ. အခဲအံၤန့ၣ် ပှၤမ့ၢ်ဖျီတၢ်တဘျီတဘျီ, ပှၤမ့ၢ်ဘါယွၤတဘျီတဘျီန့ၣ် တၢ်အီၣ်လၢာ်အါကံလီၤ. အခဲအံၤန့ၣ် ပှၤဂီၢ်မုၢ်အါထဲထဲအံၤညါန့ၣ် ကလၢဝဲဒ်လဲၣ်နီၤ. ဘၣ်ဆၣ်သနာ်က့ဒီး အဝဲအံၤန့ၣ် ပကထံၣ်ဘၣ်လၢ မ့ၢ်တၢ်လီၤလးလၢပထံၣ်ဘၣ်လၢလံာ်စီဆှံကစၢ်ယွၤအကလုၢ်ကထါပာ်ဖျါန့ၢ်ပှၤ လၢလၢပှဲၤပှဲၤဒီးလီၤတံၢ်လီၤဆဲး, ဒီးမ့ၢ်တၢ်လၢလီၤကမၢကမၣ်လၢပဝဲနၤယၤသ့ၣ်တဖၣ်န့ၣ်လီၤ. အဃိသတးန့ၣ် တနံၤညါအံၤန့ၣ် တၢ်လၢအအိၣ်ကလီန့ၣ် ကစၢ်ခရံာ်မ့ၢ်ပာ်, ကစၢ်ယွၤမ့ၢ်ပာ်န့ၣ် တၢ်သ့ၣ်တဖၣ်န့ၣ်န့ၣ် တအိၣ်ကလီဘၣ်နီၤ, တၢ်သ့ၣ်တဖၣ်န့ၣ် လၢပှဲၤဝဲဒၣ်သ့, ဒီးတၢ်ကလီကလီဝဲအံၤန့ၣ် လၢတၢ်ဘၢၣ်စၢၤန့ၣ် ကစၢ်ခရံာ်မ့ၢ်အိၣ် ကစၢ်ယွၤမ့ၢ်အိၣ်ဒီး မ့ၢ်တၢ်လၢအဒုးအိၣ်ထီၣ်က့ၤတၢ်အလုၢ်အပှ့ၤသ့ဝဲဒၣ်န့ၣ်လီၤ. ဒီးပကထံၣ်ဘၣ်လၢလံာ်စီဆှံပူၤဒုးပာ်ဖျါဝဲ တၢ်ဂ့ၢ်အိၣ်အါမးလီၤမ့ၢ်နီၤ. ပကထံၣ်ဘၣ်လၢမိၢ်နီၢ်ဃါနၤ အဝဲဒၣ်ဒၢလီၢ်အိၣ်ကလီ, အဒၢလီၢ်အိၣ်ကလီဖးယံာ်ကံလီၤ. ဒီးတကးဘၣ်လၢတၢ်တမုၢ်လၢ်တိာ်ပာ်လီၤ. အဝဲအသးပှၢ်အံၤ ဘၣ်ဆၣ်သနာ်က့ဒီး တၢ်အကလီဝဲအံၤန့ၣ် ကစၢ်ယွၤပာ်ဝဲဒၣ်, ကစၢ်ယွၤပာ်အဃိသတးန့ၣ် တၢ်အကလီဝဲအံၤန့ၣ် တကဲထီၣ်တၢ်ကလီလၢၤဘၣ်. တၢ်ကလီဝဲန့ၣ်အိၣ်ဒီးအလုၢ်အပှ့ၤ, အဝဲဒိးန့ၢ်ဘၣ်ဝဲဒၣ်ဖိခွါဖိနီၤ, ပကထံၣ်ဘၣ်လီၤလိၢ်လီၤလးဒိၣ်မးလီၤ. ဒီးပကထံၣ်ဘၣ်စ့ၢ်ကီးပှၤၡူန့ၣ်မုၣ် လၢအမ့ၢ်ဝဲပှၤထူးပှၤတီၤမုၣ်တဂၤစ့ၢ်ကီး အဝဲဒၣ်က့ၤအဒၢလီၢ်အိၣ်ကလီလီၤ. တၢ်လၢတၢ်ပှဲၤဒီးလီၤ. ဘၣ်ဆၣ်တၢ်လၢအိၣ်ကလီဒီးမ့ၢ်ဒၢလီၢ်အိၣ်ကလီ, အဝဲတအိၣ်ဘၣ် တဒၢထီၣ်ဘၣ်အဖိနီတဘျီဘၣ်, အဝဲဒၣ်အဖိအိၣ်တသ့ဘၣ် လၢပှၤကညီအမဲာ်, ဘၣ်ဆၣ်သနာ်က့ဒီး ခီဖျိလၢကစၢ်ယွၤအိၣ်ဒီးအဃိသတးန့ၣ် ဒၢလီၢ်လၢအိၣ်ကလီဝဲန့ၣ် ကဲထီၣ်တၢ်အိၣ်ဒီးအိၣ်ဒီးအလုၢ်အပှ့ၤ ဒီးဒိၣ်ဒိၣ်မးစ့ၢ်ကီးအဖိခွါန့ၣ်လီၤ. အဃိသတးတနံၤညါအံၤန့ၣ် နတၢ်မနုၤအိၣ်ကလီလဲၣ်, နတၢ်မနုၤအိၣ်ကလီဒီးပှၤလဲၣ်. ကစၢ်ယွၤမ့ၢ်အိၣ်န့ၣ် တၢ်ခဲလၢာ်ခဲဆ့န့ၣ် ဘၣ်လီၢ်ဘၣ်စးဝဲ, တၢ်လၢအိၣ်ကလီန့ၣ် တအိၣ်ကလီလၢၤဘၣ်, ကဲထီၣ်တၢ်လၢအိၣ်ဒီးအလုၢ်အပှ့ၤန့ၣ်လီၤ. ယနီၢ်ကစၢ်ဒၣ်ယဲ ယတၢ်အိၣ်မူအပူၤန့ၣ် ယမ့ၢ်ကွၢ်က့ၤန့ၣ် လီၤဂာ်ဒ်သိးယမ့ၢ်ပှၤလၢအအိၣ်ဒီးတၢ်လၢအအိၣ်ကလီလီၤဘၣ်နီၤ, တၢ်လၢအိၣ်ကလီလီၤ လၢဟံၣ်ပူၤဃီပူၤနီၤ, ဘၣ်ဆၣ်သနာ်က့ဒီး ကစၢ်ယွၤန့ၣ် ကတဲာ်ကတီၤန့ၢ်ယၤတၢ် တမံၤဘၣ်တမံၤ တခါဘၣ်တခါ, လၢညါခါန့ၣ် ယအိၣ်ဒိၣ်ထီၣ်ဘၣ်လၢဟံၣ်ဝး ဟံၣ်ဝးဖိလီၤ, တၢ်မနုၤမးတအိၣ်ဘၣ် ပတထံၣ်ဘူး တၢ်လၢအဂၤပတဲဒ်လဲၣ်, ပဒွဲၣ်ဒၣ်မ့ၣ်အူဒၢဖိ, ပဒွဲၣ်ဒၣ်ၡိလီၤ, ပဒွဲၣ်ဒၣ်သ့ၣ်မုၣ်, ပဒွဲၣ်ဒၣ်ဃိာ်ဝးသ့ၣ်တဖၣ်လီၤ. ဘၣ်ဆၣ်သနာ်က့ဒီးတဆီဘၣ်တဆီန့ၣ်နီၤ, ဒီးယဟဲလီၤအိၣ်လၢတီအူစ့ၢ်ကီးမ့ၢ်တၢ်ဒ်န့ၣ်လီၤ. တၢ်မနုၤမးတအိၣ်ဘၣ်နီၤ, ပဟးလၢပှၤကဲဒိၣ်သ့ၣ်တဖၣ်အဟံၣ်န့ၣ် ပထံၣ်ဘၣ်အတၢ်အိၣ်လၢအိၣ်ပှဲၤလီၤ. အဝဲသ့ၣ်တဖၣ်န့ၣ်နီၤ တၢ်အိၣ်လၢအိၣ်ပှဲၤလီၤ, အိၣ်ဒီးအယံၤကဲသံတၢ်ဖိဧါ, မ့ၢ်ဒီးအိၣ်ဒီးအကါဖိဧါ, အိၣ်ဒီးတၢ်မနုၤဖိတၢ်ဖိ, တၢ်လၢတၢ်ပှဲၤလီၤ. ဘၣ်ဆၣ်သနာ်က့ဒီး ယနီၢ်ကစၢ်ဒၣ်ယဲန့ၣ် ယမ့ၢ်ဘၣ်တဲန့ၣ် ယကဲထီၣ်တၢ်အိၣ် အိၣ်ကလီသ့ဘၣ်နီၤ. ဘၣ်ဆၣ်သနာ်က့တနံၤညါအံၤန့ၣ်နီၤ ခီဖျိလၢယကွဲမုာ်ဝဲဒၣ်ကစၢ်ယွၤ, ယကွဲမုာ်ကစၢ်ယွၤလၢယတၢ်အိၣ်မူပူၤ, ယကွဲမုာ်ကစၢ်ယွၤလၢ ကပၢဘၣ်ယဟံၣ်တဖျၢၣ်အံၤ, ယကွဲအီၤအဃိသတး အဝဲဒၣ်မၤပှဲၤန့ၢ်ယၤတၢ်လၢအိၣ်ကလီသ့ၣ်တဖၣ် ခဲလၢာ်ခဲဆ့, ဒီးတကးဘၣ် တၢ်လၢအိၣ်ကလီဒီးယၤပတဲဒ်လဲၣ်, လၢဟံၣ်ပူၤဃီပူၤန့ၣ် ယမိၢ်ပၢ်သးပှၢ်သ့ၣ်တဖၣ်မ့ၢ်တအိၣ်, ယဟံၣ်ခိၣ်မ့ၢ်တအိၣ်, ယကဲထီၣ်ပှၤတၢ် ယအိၣ်ကလီဘၣ်ဆၣ်သနာ်က့ဒီး ကစၢ်ယွၤမၤပှဲၤက့ၤယသးအတၢ်လိၣ်ဘၣ်သ့ၣ်တဖၣ်, ယမၤန့ၢ်ဘၣ်သးအတၢ်ဂံၢ်တၢ်ဘါ ဒီးတၢ်သူၣ်ခုသးခု လၢလၢပှဲၤပှဲၤ အဝဲအံၤမ့ၢ်ဒၣ်လၢကစၢ်ယွၤတၢ်အိၣ်ဒီးယၤအဃိ, ဒီးယကွဲမုာ်ကစၢ်ယွၤအဃိသတး အဝဲအံၤမ့ၢ်တၢ်လၢယပလၢၢ်ဘၣ်အီၤန့ၣ်လီၤ. အဃိသတးန့ၣ်ဒီး တၢ်ကလီကလီ တၢ်ကလီကလီဝဲအံၤန့ၣ် လၢတၢ်ဘၢၣ်စၢၤန့ၣ် ကစၢ်ယွၤမ့ၢ်အိၣ်ဒီး တၢ်ကလီကလီဝဲန့ၣ် အိၣ်ဝဲဒၣ်ဒီးအလုၢ်အပှ့ၤန့ၣ်လီၤ. ဒီးတၢ်ဂ့ၢ်သၢမံၤတမံၤလၢပကထံၣ်ဘၣ်စ့ၢ်ကီးအီၤ တၢ်လၢအိၣ်ကလီဒီးအိၣ်ဒီးအလုၢ်အပှ့ၤလၢဖဲလဲၣ်န့ၣ် ယိၤဟၣ် ဆၢဒိၣ် 2 ဆၢဖိ 2 ဆၢဖိ 1 တုၤလၢ 11 ဖဲန့ၣ်နီၤ, ပကထံၣ်ဘၣ်ဝဲဒၣ် တလးမူး တလးမူးအမူး တလးမူးအမူးတမူးလၢ ဒီးသပၢၤလၢအအိၣ်ကလီန့ၣ်လီၤ. တလးမူးအမူးတမူးဒီးသပၢၤလၢအအိၣ်ကလီဝဲဒၣ်န့ၣ်လီၤ. ပကထံၣ်ဘၣ်လၢမူးလၢကၤနါတမူးအံၤန့ၣ်နီၤ ကစၢ်ယ့ၣ်ၡူးခရံာ် ကစၢ်ယ့ၣ်ၡူးခရံာ်အမိၢ်စ့ၢ်ကီးအိၣ်ဝဲဖဲန့ၣ်, ဒီးပဖးဘၣ်အီၤကိးဂၤဒဲးလီၤ. ပသ့ၣ်ညါလီၤတံၢ်လီၤဆဲးလီၤ. လံာ်စီဆှံပာ်ဖျါဝဲဒၣ်လၢမူးတမူးအံၤန့ၣ်ဒီး ဒီးနဖျီတၢ်ဖျီတၢ်ဒီး ပတဲဒ်လဲၣ်နီၤ, နအီၣ်တၢ်အီတၢ်ဒီး တၢ်လၢာ်ဘၣ်ညီသး, စပံးထံန့ၣ်လၢာ်ဘၣ်ညီသး, ဒီးဖဲန့ၣ်န့ၣ် ကစၢ်ခရံာ်အမိၢ်န့ၣ် ကိးဃီၤဝဲဒၣ်, ဒီးတဲဝဲဒၣ်ကစၢ်ခရံာ်ဒ်လဲၣ်နီၤ, စပံးထံလၢာ်လံနီၤ. ဒီးဖဲန့ၣ်တဘျီဃီန့ၣ်နီၤ အဝဲတဲဆၢဝဲဒၣ် ယနၣ်ရံၣ်တဘၣ်ဒံးဘၣ်နီၤ, ယနၣ်ရံၣ်တဘၣ်ဒံးဘၣ်. ဒီးအမၢဝဲဒၣ် မၢဝဲဒၣ် ပှၤလဲၤဟံးန့ၢ်ဝဲဒၣ် သပၢၤထံဘၣ်နီၤ, သပၢၤထံကယဲၢ်မ့ၢ်သပၢၤထံလၢအအိၣ်ကလီန့ၣ်ဒီး တဲဝဲဒၣ် ထၢနုာ်ထံလၢအပူၤပှဲၤပှဲၤ ကိးဖျၢၣ်ဒဲး, ဒီးထၢနုာ်ဝဲဝံၤ ဒ်ကစၢ်ခရံာ်တဲအသိးဒီး အဝဲသ့ၣ်မၤဝဲ ထၢနုာ်ပှဲၤဝဲဒၣ်ထံဝံၤ ဒီးမၢဝဲဒၣ် ပှၤလဲၤစိာ်ဝဲဒၣ်ဆူ မူးအခိၣ်ဘၣ်နီၤ. ဒီးဖဲန့ၣ်န့ၣ် တၢ်စံးဝဲဒၣ်လၢ ထံအဝဲန့ၣ်ကဲထီၣ်ဝဲဒၣ်လၢစပံးထံ ဘဲဘဲ ဘဲန့ၣ်ဒံးစပံးထံလၢမုၢ်ကၢၢ်တခါဒံး, ဘဲန့ၣ်ဒံးအလီၢ်တခါဒံး, ဒီးပှၤလဲၤစိာ်ဝဲဒၣ် ဒီးဘဲဒိၣ်မးန့ၣ်လီၤ. ဒီးပကထံၣ်ဘၣ်ဝဲဒၣ်တၢ်လီၤလးတခါအံၤ, ကစၢ်ခရံာ်မၤဝဲဒၣ်ဖဲလၢအနုာ်လီၤတၢ်သးခုကစီၣ်, ဒီးမ့ၢ်တၢ်လီၤလးလၢအဝဲမၤဝဲအဆိကတၢၢ်န့ၣ်လီၤ. ဒီးပကထံၣ်ဘၣ်လၢ စပံးထံန့ၣ်လၢာ်ဝဲဒၣ် ဘၣ်ဆၣ်သနာ်က့ဒီး ခီဖျိလၢကစၢ်ခရံာ်အိၣ်ဝဲဒၣ်လၢ ဖဲန့ၣ်အဃိသတး လၢမူးဝဲအံၤပူၤအဃိသတးန့ၣ် စပံးထံလၢာ်သနာ်က့ဒီး ထံ လၢပတဆိကမိၣ်ဘၣ်နီၤ, ထံန့ၣ်နကမၤဒီးနကဒုးကဲထီၣ်လၢစပံးထံန့ၣ် နဒုးကဲထီၣ်သ့ဧါ, ပမၤတသ့နီတဂၤဘၣ်, မ့တမ့ၢ်လၢကစၢ်ယွၤန့ၣ် ပမၤတၢ်မနုၤမးတသ့ဘၣ်, ပမၤတသ့ဘၣ်. ဘၣ်ဆၣ်သနာ်က့ဒီး ခီဖျိလၢကစၢ်ယွၤ, ခီဖျိလၢကစၢ်ခရံာ်အိၣ်အဃိသတးန့ၣ် ထံဒီးကဲထီၣ်က့ၤဝဲဒၣ်လၢစပံးထံအံၤန့ၣ် လီၤလိၢ်လီၤလးဒိၣ်မး, ဒီးဝံၣ်န့ၢ်ဘဲန့ၢ်ဒံးအလီၢ်တက့ၢ်န့ၣ်လီၤ. အဃိသတး ပမ့ၢ်ကွၢ် မူးတမူးအံၤန့ၣ် ကစၢ်ယွၤ, ကစၢ်ခရံာ်တဒုးမဲာ်ဆှးဝဲဒၣ် အပှၤဂီၢ်မုၢ်သ့ၣ်တဖၣ်ဘၣ်နီၤ, ကစၢ်ခရံာ်တဒုးမဲာ်ဆှးဝဲဒၣ်ပှၤဂီၢ်မုၢ်သ့ၣ်တဖၣ်ဘၣ်နီၤ. သပၢၤထံလၢအအိၣ်ကလီဝဲန့ၣ် ခီဖျိလၢကစၢ်ခရံာ်အိၣ်အဃိသတးဒီး အိၣ်ဒီးအလုၢ်အပှ့ၤ ကဲထီၣ်က့ၤဝဲဒၣ်လၢစပံးထံ ဒီးပှၤအီၣ်ဘၣ်က့ၤဝဲဒၣ်န့ၣ်လီၤ. အဃိသတးန့ၣ်ဒီး တနံၤညါအံၤန့ၣ် ပကဆိကမိၣ်သကိးလီၤ. ပတၢ်မ့ၢ်တအိၣ်ဒီးပှၤနီတမံၤဘၣ်ဆၣ်သနာ်က့ဒီး ပမဲာ်ဆှးအလီၢ်တအိၣ်ဘၣ်နီၤ. ကစၢ်ယွၤန့ၣ် တအဲၣ်ဒိးဝဲဒၣ်လၢပကကွၢ်ဆၢၣ်မဲာ်စ့ၢ်ကီး တၢ်မဲာ်ဆှးဘၣ်နီၤ. ကစၢ်ယွၤမ့ၢ်အိၣ်ဒီးပှၤန့ၣ် သပၢၤထံလၢအအိၣ်ကလီ လၢအကမၤမဲာ်ဆှးပှၤ ဒီးစပံးထံလၢအလၢာ်ကွံာ်အံၤန့ၣ် မ့ၢ်က့ၤတၢ်လုၢ်ဒိၣ်ပှ့ၤဒိၣ်လၢပှၤခဲလၢာ်အဂီၢ်န့ၣ် မ့ၢ်တၢ်လၢအလီၤလိၢ်လီၤလးဒိၣ်မးန့ၣ်လီၤ. အဃိသတးန့ၣ် တနံၤညါအံၤ ပတၢ်လဲၤခီဖျိ ဒ်အံၤသ့ၣ်တဖၣ်န့ၣ် ကအိၣ်စ့ၢ်ကီးဝဲလီၤ. တဘျီဘျီန့ၣ် ပသးသမူတၢ်လဲၤပူၤန့ၣ် ပကဘၣ်လဲၤခီဖျိဘၣ်တၢ်သ့ၣ်တဖၣ်အံၤကအိၣ်ဝဲ, တၢ်ကလီကလီန့ၣ် ပကဘၣ်ဆၢၣ်မဲာ်ဘၣ်အီၤ, ပကကွၢ်ဆၢၣ်မဲာ်ဘၣ်အီၤကအိၣ်ဝဲ, ဘၣ်ဆၣ်သနာ်က့ဒီး ပကသ့ၣ်နီၣ်ထီၣ်က့ၤ တၢ်ကလီကလီသ့ၣ်တဖၣ်အံၤလၢကစၢ်ခရံာ်မၤဝဲ, ကစၢ်ခရံာ်အိၣ်ဒီးအဃိသတးဒီး တၢ်ကလီကလီသနာ်က့ဒီးအိၣ်ဒီးအလုၢ်အပှ့ၤန့ၣ်လီၤ. ဒီးဘၣ်ဃးဒီး မူးလၢကၤနါဝဲအံၤန့ၣ် ယသ့ၣ်နီၣ်ထီၣ်က့ၤ ယတၢ်လဲၤခီဖျိအိၣ်ဝဲဒၣ်တခါန့ၣ်လီၤ. ဖဲလၢယဖျီယသးအဆၢကတီၢ်, ယဖျီယသးလၢလါမ့ၤ, လါမ့ၤစိၤတၢ်ကိၢ်အါကံလီၤမ့ၢ်နီၤ, လါမ့ၤထီၣ်တသီ, ဒီးဖဲန့ၣ်အဆၢကတီၢ်န့ၣ် ဖဲယဖျီယသးဖဲ ပဆီတသီတၢ်အိၣ်ဖှိၣ် ခရံာ်တၢ်အိၣ်ဖှိၣ်အဆၢကတီၢ်, ဒီးတၢ်တနံၤအဝဲန့ၣ်န့ၣ် တၢ်ဖျီအိၣ်ဝဲဒၣ်ခံဖျီ, လၢပကူဝ့ၢ်စ့ၢ်ကီးတၢ်ဖျီအိၣ်တဖျီဒ်သိးသိးလီၤ. ဒီးတၢ်ကိၢ်အဃိသတးန့ၣ် ယဖျီယသးန့ၣ် မ့ၢ်ပတဲဒ်လဲၣ်, ပဖျီပသးတၢ်ကိၢ်ဘီန့ၣ်န့ၣ် ပှၤတဒုးအီၣ်မ့ၤဘၣ်. ယဲန့ၣ် ယတဒုးအီၣ်မ့ၤဘၣ်မ့ၢ်နီၤ. ပှၤဒုးအီၣ်ဝဲဒၣ် ice cream လီၤ. ပှၤဒုးအီၣ်ဝဲဒၣ် ice cream အဃိသတးန့ၣ်နီၤ ပှၤအါဂၤန့ၣ် ကြိုက်ဝဲဒၣ် ice cream နီၤ. အကြိုက် ice cream ဆိုတာ တၢ်ကိၢ်မး. ဒီးယသကိးမုၣ် ယသရၣ်မုၣ်တနီၤတဲ ပကလဲၤဖျီတၢ်လၢပကုကၠိမ့ၢ်ဝဲ ကဟဲက့ၤအီၣ် ice cream အန့ၣ်ဝဲန့ၣ် အဝဲသ့ၣ်တဖၣ်န့ၣ် သူၣ်ခုသးခုလၢကအီၣ်ဘၣ် ice cream ဒီးလၢဖဲအံၤန့ၣ်ဒီး အန့ၣ်န့ၣ် ယဝဲၢ်ပှၤကျဲတၢ်န့ၣ် အိၣ်ဒၣ်ယဝဲၢ်လီၤမ့ၢ်နီၤ. အဝဲကျဲဝဲဒၣ် ဒီးအဝဲမၤဝဲဒၣ် ice cream န့ၣ် ယဆိကမိၣ်မ့ၢ် 13 ဖုလီၤ. မၤပှ့ၤဝဲဒၣ် 13 ဖု ဒီးပှၤကညီန့ၣ် အိၣ်ဒုးအိၣ်အါကံညါ အိၣ်ဘူးကပှဲၤသရိာ်တဖျၢၣ်လီၤ အိၣ်အါကံလီၤ. ဒီးဖဲန့ၣ်န့ၣ်နီၤ ပှၤသူၣ်ခုသးခု ဒီးပှၤလၢအကြိုက် ice cream စ့ၢ်န့ၣ်နီၤ အဝဲသ့ၣ်ကအီၣ်ဝဲန့ၣ် ဒ်သိး ယမ့ၢ်တဲဒ်သိးယဖိမုၣ်အဆံးစါမျိုးန့ၣ် ယဖိမုၣ်ဆံးစါမျိုးန့ၣ် အဝဲကြိုက် ice cream တအါလီၤ. နမ့ၢ်ဒုးအီၣ်ဝဲဒၣ်လၢာ်ညါ ယဲၢ်ဖျၢၣ် ဃုဖျၢၣ် နွံဖျၢၣ်ညါ အံၤအံၤ ယတဲနအီၣ်ပသဲၣ်တခါဒီး တၢ်ဟီလံလၢ် အကြိုက်မးကြိုက်လီၤ ဒ်န့ၣ်စါမျိုးန့ၣ်. ဒီးဖဲန့ၣ်အခါန့ၣ် ပှၤကြိုက်ပသ့လီၤ ဘီတၢ်ကိၢ်ဆူၣ်န့ၣ် တၢ်ကိၢ်ဆူၣ်ဘီပှၤအဲၣ်ဒိးအီၣ်ဒီးပှၤဟဲက့ၤလီၤ. ဒီးဖဲန့ၣ်န့ၣ်နီၤ ယဲန့ၣ် ပဝဲန့ၣ် ပဖျီပသးဒီး ပဟးယီၢ်ပဲာ်ယီၢ်ပဲာ်လီၤ ဒီးပတသ့ၣ်ညါတၢ်နီတမံၤဘၣ်. ဒီးဖဲန့ၣ်န့ၣ်ဒီး ယဝဲၢ်မုၣ်တဂၤ ဝဲန့ၣ် အဝဲလၢခံမး အဝဲက့ၤတဲပျးက့ၤပှၤမ့ၢ်နီၤ အဝဲတဲဝဲဒၣ် အတဲပျးပှၤမ့ၢ် အတဲဝဲဒၣ်လၢ အန့ၣ်န့ၣ် လၢတၢ်ဖျီဆၢကတီၢ်ဒီး ပှၤတနီၤနီၤဟဲ ice cream တအိၣ်လၢၤဘၣ်နီၤ ice cream လၢၤဘၣ်အသးနီၤ ice cream လၢၤဘၣ်အသး ဒီးဖဲန့ၣ်န့ၣ်နီၤ ပှၤလဲၤပှ့ၤကဒါက့ၤအသးမ့ၢ်နီၤ ဒီးပှၤတနီၤနီၤန့ၣ် ပှၤလၢအမၤသကိးတၢ်သ့ၣ်တဖၣ် ဖဲန့ၣ်အခါန့ၣ် ယဟဲက့ၤနုာ်လီၤတၢ်မၤသီဒီး ယတသ့ၣ်ညါဒ်တအီၣ်ဘၣ်ဝဲကတဲပသ့ၣ်ယၤလီၤ. ဖဲန့ၣ်အခါန့ၣ် တဲယၤလၢတၢ်လီၢ်ခံလီၤ ယဟးနၢ်ဟူက့ၤမ့ၢ်နီၤ ယတဲဝဲဒၣ်သးတအီၣ်သ့လီၤ ယမၤတဘၣ်လၢၤဘၣ်နီၤ. ဒီးဖဲန့ၣ်န့ၣ် ယသကိးမုၣ်ဂၤန့ၣ် အဝဲတဲန့ၢ်တၢ်မ့ၢ်တဲ နတၢ်န့ၣ်ကမ့ၢ် နတၢ်န့ၣ်တမ့ၢ် ဒ်သိးမူလၢကၤနါဘၣ်န့ၣ် ကမ့ၢ်နတကွဲကစၢ်ခရံာ်အသးဒီး ယတဲ ကမ့ၢ်အသးနီၤ ပဖျီပသးဒီး ပသးခုဝဲ ပသးပ့ၤနီၣ် ဘါထုကဖၣ်နီၤ အါတက့ၢ် ပမ့ၢ်မၤတၢ်တခါခါစိၤ ပဘါထုကဖၣ်ဆိဂၤမ့ၢ်နီၤ တၢ်ခဲလၢာ်ကဘၣ်လီၤဘၣ်စး တၢ်အီၣ်တၢ်အီန့ၣ် ကလၢဝဲလီၤဝဲမ့ၢ်နီၤ လီၤဂာ်ဘၣ်ယၤ ယတဘါဘၣ်န့ၣ်နီၤ အခဲအံၤန့ၣ် မူလၢကၤနါန့ၣ် စပံးထံလၢာ် ယဲအံၤန့ၣ် ယ ice cream လၢာ်နီၤ ဘၣ်ဆၣ်ဒ်လဲၣ်ဂ့ၤဒ်လဲၣ်ဂ့ၤမ့ၢ်နီၤ စံးဘျုးကစၢ်ယွၤလီၤနီၤ တၢ်ဒ်လၢာ်သနာ်က့ဒီး ပသ့ၣ်ညါဘၣ်လၢ မ့ၢ်မၤပူၤတခါဂ့ၤတခါဂ့ၤန့ၣ် တၢ်ကဲထီၣ်အသးဒီးပှၤဒ်အံၤသ့ဝဲမ့ၢ်နီၤ အဃိသတးန့ၣ်နီၤ တၢ်ဝဲပျဲအီၤထီဘိလၢအဝဲဒၣ်ကပၢပှၤန့ၣ်နီၤ တၢ်ကလီကလီန့ၣ် အဝဲဒၣ်မၤပှဲၤဝဲဒၣ်သ့ဝဲဒၣ်လီၤ တဒုးမဲာ်ဆှးပှၤဘၣ်နီၤ အဃိသတးန့ၣ်ဒီး လၢမုၢ်တဂီၤညါအံၤန့ၣ် တၢ်လၢပစံး လၢမ့ၢ်တၢ်ကလီကလီလၢအတဂိာ်တသီၣ်ဘၣ်န့ၣ်နီၤ တဘျီတခီၣ်ဒ်တဲမုၢ်ကလီၤ ပကစံးလီၤပသးလီၤ ယၤန့ၣ်တဂိာ်တသီၣ်ဘၣ်နီၤ ယမ့ၢ်တၢ်ကလီကလီလီၤ ပှၤတနီၤနီၤတဲဝဲဒၣ်ဒ်န့ၣ် ယတကဲဘျုးဘၣ် ယမၤတၢ်မနုၤမးတဘၣ်ဘၣ် တဲလီၤအသးဒ်န့ၣ်မ့ၢ်နီၤ ယအိၣ်မူနာ်က့မ့ၢ်ဒၣ်တၢ်ကလီကလီလီၤနီၤ ဘၣ်ဆၣ်တနံၤညါအံၤန့ၣ်နီၤ တၢ်ကလီကလီခဲလၢာ်န့ၣ်မ့ၢ် ယွၤမ့ၢ်အိၣ်ဒီးပှၤ ပနီၣ် ပမ့ၢ်ပျဲအဝဲဒၣ်ပၢပှၤန့ၣ် တၢ်ခဲလၢာ်န့ၣ် အိၣ်ဒီးအလုၢ်အပှ့ၤန့ၣ်လီၤနီၤ တနံၤန့ၣ်နီၤ ပမၤလိဘၣ်နီၤ ပိာ်မုၣ်ဒီးအသိအကိလၢအအိၣ်ကလီနီၤ ဒီးကစၢၢ်ခိၣ်နီၤ ကစၢၢ်ဒီခိၣ်လၢပှၢ်မုၢ်ကနၢလၢအအိၣ်ကလီနီၤ ဒီးသၢခါတခါန့ၣ် မူလၢကၤနါလၢသပၢၤလၢအအိၣ်ကလီနီၤ ဘၣ်ဆၣ်တၢ်ခဲလၢာ်န့ၣ် ဘၣ်လီၤဘၣ်စးဝဲဒၣ် မ့ၢ်လၢယွၤအဃိန့ၣ်လီၤနီၤ ထဲတမံၤန့ၣ်နီၤ ပကဘၣ်ပာ်ဂံၢ်ပာ်ဘါကစၢ်ယွၤန့ၣ် မ့ၢ်တၢ်လၢအကါဒိၣ်ဝဲလၢပကြၢးသ့ၣ်ညါဒီးပာ်သူၣ်ပာ်သးအီၤန့ၣ်လီၤနီၤ ပကထံၣ်ဘၣ်နီၤ ပဖုသၣ်ပၠူၣ်အနီၢ်ကစၢ်ဒၣ်ဝဲအတၢ်အိၣ်မူလၢအပူၤကွံာ်န့ၣ်နီၤ အဝဲဒၣ်ပှၤကထံၣ်အီၤလီၤ ပှၤကထံၣ်အီၤဒ်သိးပှၤတဂိာ်တသီၣ်ပှၤနါစိၤတဂၤလီၤနီၤ ပှၤတဂၤအံၤဒုးတကဲဘျုးဘၣ်နီၤ ဘၣ်ဆၣ်သနာ်က့ဒီး ကစၢ်ယွၤမၤတၢ်လၢအပူၤ ကစၢ်ယွၤကတဲာ်ကတီၤတၢ်လၢအဂီၢ် ဒီးအဝဲကဲထီၣ်ဘၣ် ပှၤလုၢ်ဒိၣ်ပှ့ၤဒိၣ်တုၤမုၢ်မဆါတနံၤညါအံၤ အမံၤန့ၣ်တဟါမၢ်ဝဲဘၣ်နီၤ အဝဲအံၤပတဲလၢကစၢ်ယွၤန့ၣ် ပမ့မ့ၢ်တၢ်ကလီကလီဂ့ၤဒ်လဲၣ်ဂ့ၤဘၣ်ဆၣ်သနာ်က့ဒီး ပမ့ၢ်ပျဲကစၢ်ယွၤပၢပတၢ်အိၣ်မူန့ၣ် ပကဲထီၣ်ပှၤလၢအိၣ်ဒီးအလုၢ်အပှ့ၤသ့ဝဲနီၤ ပကဲထီၣ်တၢ်တမံၤမံၤသ့ဝဲဒၣ်န့ၣ်လီၤ. ကတိၤဒိ 16 အဆၢဖိ 3 န့ၣ် တလ့ၣ်နမၤတၢ်တဖၣ်လၢယွၤအလိၤတက့ၢ်, ဒီးနကူၣ်ထီၣ်ဖးလီၤတၢ်န့ၣ် ကကဲထီၣ်လိၣ်ထီၣ်တၢ်လီၤ. ပတၢ်ဖံးတၢ်မၤတမံၤဂ့ၤတမံၤဂ့ၤ ဒ်ယတဲမုၢ်ကၢၢ်အသိးမ့ၢ်နီၤ, ပမ့ၢ်တလ့ၣ်အီၤဆူကစၢ်ယွၤအအိၣ်, ပမ့ၢ်တဲဘၣ်ကစၢ်ယွၤန့ၣ် တၢ်ခဲလၢာ်န့ၣ် ဘၣ်လီၤဘၣ်စးဝဲဒၣ်န့ၣ်လီၤ. တၢ်လၢအကလီန့ၣ် တကဲလၢတၢ်အကလီဘၣ်နီၤ, ယွၤမၤပှဲၤဝဲသ့န့ၣ်လီၤ. ထါစံးထီၣ်ပတြၢၤ 34 ဆၢဖိ 8 န့ၣ် လ့ၣ်ကွၢ်ဒီးထံၣ်လၢယွၤမ့ၢ်တၢ်ဂ့ၤန့ၣ်တက့ၢ်. ပှၤလၢသန့ၤသးလၢအီၤန့ၣ် ဘၣ်ဆိၣ်ဂ့ၤဝဲလီၤ. မ်ပကလ့ၣ်ကွၢ်သကိးကစၢ်ယွၤတဂၤအံၤမ့ၢ်တၢ်ဒ်လဲၣ်, ပကမၤကွၢ် ပကလ့ၣ်ကွၢ်သကိးကစၢ်ယွၤ, ဒီးပကထံၣ်န့ၢ်ကစၢ်ယွၤအတၢ်အဲၣ် အတၢ်မၤလီၤလးလၢပဝဲဒၣ်သ့ၣ်တဖၣ်အဂီၢ်န့ၣ်လီၤ. အဃိသတးန့ၣ်ဒီး တၢ်ကလီကလီ အိၣ်ဒီးအလုၢ်အပှ့ၤခီဖျိယွၤအိၣ်လၢတၢ်ဘၢၣ်စၢၤအဃိသတးန့ၣ်လီၤ. ဘၣ်ဆၣ်တၢ်ကလီကလီအံၤန့ၣ် ဒ်သိးကအိၣ်ဒီးအလုၢ်အပှ့ၤန့ၣ် ပကဘၣ်မ့ၢ်ပှၤလၢကွဲမုာ်ကစၢ်ယွၤ ဒီး လၢပအိၣ် ဒီးပျဲအဝဲဒၣ်မၤတၢ်ဒီးပှၤနီၤ အိၣ်ဒီးပှၤန့ၣ်တက့ၢ်နီၤ. အဃိသတးန့ၣ်နီၤ မ်ကစၢ်ယွၤနီၤ ကအိၣ်လၢပပူၤနီၤ အိၣ်ဒီးပှၤထီဘိ ဒီးဒုးကဲထီၣ်ဝဲဒၣ်တၢ်ကလီကလီဆူတၢ်အိၣ်ဒီးအလုၢ်အပှ့ၤထီဘိန့ၣ်တက့ၢ်. မ်ကစၢ်ယွၤဆိၣ်ဂ့ၤဘၣ်ကလုၢ်ကထါ ဆိၣ်ဂ့ၤပှၤကိးဂၤဒဲးတက့ၢ်. တၢ်ဘျုး.